လၢကိးနီၢ်ဂၤဒဲး, စံးဘျုးကစၢ်ယွၤလၢတနံၤညါအံၤ လၢဒိးန့ၢ်ဘၣ်တၢ်အဆၢကတီၢ်ဝဲလၢယွၤအတၢ်ဘျုးတၢ်ဖှိၣ် လၢယွၤအတၢ်ယူးယီၣ်အဃိ, လၢယွၤသးစီဆှံထီၣ်ဘၣ်ဝဲဒၣ် လၢပှၤပၢၤလီၢ်ဆ့ၣ်နီၤသ့ၣ်တဖၣ်လၢပှၤသ့ၣ်တဖၣ်အဃိဒီး ဟ့ၣ်အတၢ်ဆၢကတီၢ်ဝဲ, မ့တမ့ၢ်လၢယွၤသးစီဆှံမ့ၢ်တထီၣ်ဘၣ်ဘၣ်, သးစီဆှံမ့ၢ်တမၤတၢ်လၢအသးပူၤန့ၣ်ဒီး နံၣ်စ့ၢ်ကီးတသ့ဘၣ်. နဝဲယသ့ၣ်ညါလၢ တၢ်ဟဲခိးကွံာ်သးလၢယွၤလီၤ. အၤမ့ၣ်. အဃိန့ၣ်လၢတၢ်ဆၢကတီၢ်ဘၣ်ဝဲဒၣ်လၢဘၣ်စးထီၣ်နီၤ နၣ်ရံၣ်ဘၣ်ဝဲဒၣ်န့ၣ် ပှၤဂၤတဲလံနီၤ တဲလံနီၤ, ပှၤမ့ၢ်ကိးအပှၤမဲာ်လၢပှၤကညီန့ၣ် နအိၣ်ခိးတၢ်တချုး ဝဲ နတဘျီဘျီန့ၣ်လၢသရၣ်မုၣ်န့ၣ် နပလဲၤကဘၣ်လဲၤဆိတကဲးဘၣ်လဲၤတုၤ, နပမ့ၢ်ကိးအပှၤမဲာ်လၢကစၢ်ယွၤန့ၣ်နီၤ နီၢ်ကၠးပှၤအိၣ်ခိးလိာ်သးဒီးတတုၤဒံးဘၣ် နီၢ်ကၠးအိၣ်ခိး ယဲၢ်မံးနံး 10 နံၣ်, နပကိးပှၤမဲာ်လၢကစၢ်ယွၤဘၣ်ဘျီ ပနီၢ်ကၠးန့ၣ် နပှၤလၢပဘါအီၤတဂၤ ယွၤလၢဒိၣ်ဝဲ ယွၤလၢမူဝဲတဂၤအံၤ နယွၤလၢသ့တၢ်လၢတဂၤဒီး တုၤမ့ၢ်လၢပအၢၣ်လီၤတၢ်ဒီးကစၢ်ယွၤဝံၤဒီး ပကဘါယွၤလၢတနၣ်ရံၣ်အတီၢ်ပူၤန့ၣ် ပကစးထီၣ်ပကိးပှၤမဲာ်လၢကစၢ်ယွၤန့ၣ် မ်ပကမၤတီစ့ၢ်ကီးပကလုၢ် တၢ်ဆၢကတီၢ်မ့ၢ်တုၤဃီၤန့ၣ် ပမ့ၢ်မၤဒ်ပကိးပှၤမဲာ်ဒီး ကစၢ်ယွၤအသိးန့ၣ် ပမ့ၢ်မၤဒ်န့ၣ် ပဟံၣ်ဖိဃီဖိ ပတၢ်အိၣ်မူသ့ၣ်န့ၣ် လုၢ်လၢ်သကဲးပဝးသ့ၣ်န့ၣ် ဒ်ယံာ်ထီၣ်န့ၣ် ဒ်ဂ့ၤထီၣ်လီၤ. အၤမ့ၣ်. နတၢ်ဆၢကတီၢ်ဝဲန့ၣ် မ်နကပာ်လုၢ်ပာ်ပှ့ၤလၢ ဒ်နအၢၣ်လီၤတ့ၢ်တၢ်ဒီးကစၢ်ယွၤ နကိးပှၤမဲာ်ဒီးကစၢ်ယွၤန့ၣ် နကမၤဒ်န့ၣ်စ့ၢ်ကီးအသိး, နဝဲန့ၣ် နမုၢ်နံၤမုၢ်သီသ့ၣ်တဖၣ်န့ၣ် နကဘၣ်တၢ်ယူးယီၣ်တီတီလီၤ. ဒီးပကကွၢ်က့ၤတနံၤညါစ့ၢ်ကီး နုာ်ဖျဲၣ်ဆၢက့ၤလၢ ဖိပှဲၤလဲၤခံဂၤ ပှဲၤနံၣ်လဲၣ်, တနံၣ်တဂၤလၢ 12 နံၣ် တဂၤ, တနံၣ်တဂၤလၢ 12 နံၣ်တဂၤ, Andrew Valley ဘၣ်, ခံဂၤ, ဒီးပဖိပလံၤန့ၣ်မ့ၢ်တၢ်န့ၢ်သါဟဲလၢယွၤ, နီၢ်ပှၤဒၢလီၤတၢ်သးသ့ၣ်တဖၣ်န့ၣ်, ပဖိပလံၤမ့ၢ်တၢ်န့ၢ်သါဟဲလၢယွၤလီၤ. ဘၣ်ဆၣ်ဒီး နီၢ်တနံၤညါစ့ၢ်ကီးဒီး အဲၣ်ဒိးဟ့ၣ်ဂံၢ်ဘါက့ၤ ပဟံၣ်ဖိဃီဖိဒီးပဝဲဒၣ်သ့ၣ်တဖၣ်, နီၢ်ပကွၢ်ဖဲ 2 မိၤၡ့ 12, နီၢ် 2 မိၤၡ့ 12, နီၢ်အဆၢဖိ 24, 25, နီၢ်ပကပာ် 24, နီၢ် 24 တုၤလၢ 27 န့ၣ် ပကပာ်သကိးဖဲန့ၣ်, 2 မိၤၡ့ 12 အဆၢဖိ 24 တုၤလၢ 27, တၢ ခံ သၢ, ဒီးသုဘၣ်တိၢ်န့ၢ်တၢ်တမံၤလၢ တၢ်လုၢ်အလၢ်လၢနဂီၢ်, ဒီးလၢနဖိနလံၤအဂီၢ် လီၤထူလီၤယိာ်လီၤ. ဒီးတၢ်ကမၤအသးသုသုတုၤလၢကီၢ်တဘ့ၣ်အံၤ လၢယွၤဟ့ၣ်လီၤသု ဒ်အစံးတၢ်အသိးဒီး သုဘၣ်တိၢ်န့ၢ်တၢ်အံၤလီၤ. ဒီးတၢ်မၤအသး သုဘၣ်စံး, အဝဲအံၤမ့ၢ်ယွၤအတၢ်လဲၤကပၤတၢ်လုၢ်လၢ်လီၤ. အဂ့ၢ်ဒ်အံၤ, သုအကျီကွံာ်ပှၤအဲၤကူပတူးဖိဒီး လဲၤကပၤပှၤအံၣ်စရ့လးဖိအဟံၣ်တဖၣ်လၢအဲၤကူပတူးအပူၤ, ဒီးမၤပူၤဖျဲးပဟံၣ်တဖၣ်လီၤ. ဒီးပှၤဂီၢ်မုၢ်ဆူၣ်ထီၣ်အခိၣ်, ဒီးဘူၣ်ထီၣ်ဘါထီၣ်ပသးလီၤ. မ်ပှၤလၢဖးယွၤကလုၢ်ကထါသ့ၣ်တဖၣ်, မ်ယွၤဆိၣ်ဂ့ၤသုန့ၣ်တက့ၢ်. ဒီးသုဘၣ်တိၢ်န့ၢ်တၢ်တမံၤန့ၣ်လၢတၢ်အလုၢ်အလၢ်လၢသုဂီၢ်, ဒီးလၢသုဖိသုလံၤအဂီၢ်လီၤထူလီၤယိာ်လီၤ. သုဘၣ်တိၢ်န့ၢ်တၢ်တမံၤ စံးတၢ်မ့ၢ်တၢ်ဒ်လဲၣ်. တိၢ်န့ၢ်ဘၣ်ဃးစ့ၢ်ကီးလၢယွၤကလုၢ်ကထါ, အၤမ့ၣ်. တိၢ်န့ၢ်ဘၣ်ဃးလၢယွၤအတၢ်ကွဲးသးလၢယွၤအတၢ်အၢၣ်လီၤအီလီၤသ့ၣ်တဖၣ်န့ၣ် ကဘၣ်တိၢ်န့ၢ်အီၤဝဲန့ၣ် ဒီးယွၤက့ၤယွၤကျိၤနီၢ်ခီၣ်န့ၣ် ဖျၢၣ်ဒိးစၢ်ယွၤခိၣ်ဝ့ၤက့ၤဝဲက့ၤဝဲ, ဒ်ယွၤတဲဒၣ်အသိးဒီးယွၤမၤဝဲတပှၢ်တၢၢ်လီၤ. အဃိန့ၣ် ဘၣ်တိၢ်န့ၢ်တၢ်အလုၢ်အလၢ်ဝဲအံၤ လၢနစိၤလၢနဖိနလံၤစိၤ, ကမ့ၢ်တၢ်အဂ့ၤစ့ၢ်ကီးလၢနဂီၢ်လီၤ. အဃိန့ၣ် ဖဲပကနီၤပကထံၣ်ဘၣ်တၢ်လုၢ်အလၢ်လၢနဂီၢ်လၢနဖိနလံၤအဂီၢ်လီၤထူလီၤယိာ်လီၤ. ဒီးတၢ်ကမၤအသးသုအတုၤလၢကီၢ်တဘ့ၣ်အံၤ လၢယွၤဟ့ၣ်လီၤသု လၢအစံးတၢ်အသိးဒီး သုဘၣ်တိၢ်န့ၢ်တၢ်အံၤလီၤ. တၢ်သ့ၣ်တဖၣ်အံၤ လၢပတုၤလၢထံကီၢ်တဘ့ၣ်အံၤစ့ၢ်ကီး, ကစၢ်ယွၤဆိၣ်ဂ့ၤပှၤ, ဒီးယွၤဆှၢခီဖျိပှၤလံ. ပဟဲအိၣ်ဘၣ်လၢထံကီၢ်တဘ့ၣ်အပူၤ, ယွၤဆိၣ်ဂ့ၤပှၤထဲထဲညါ, လၢယွၤဆှၢခီဖျိပှၤ ကစၢ်ယွၤတၢ်ဘျုးတၢ်ဖှိၣ်ဒီးကစၢ်ယွၤတၢ်ဆိၣ်ဂ့ၤဆိၣ်ဝါန့ၣ် သုတသးပ့ၤနီၣ်တဂ့ၤ. သ့ၣ်ညါလၢယွၤတၢ်ဘျုးတၢ်ဖှိၣ်လၢယွၤတၢ်ဆှၢခီဖျိပှၤအဃိလီၤ. ပဟဲတုၤဘၣ်ဒီးပအိၣ်ဘၣ်လၢဟံၣ်လၢဃီ, ဒီးပအိၣ်ဘၣ်လၢကါဝဲအံၤ, တမ့ၢ်လၢပတၢ်မၤဂ့ၤဘၣ်, လၢယွၤအတၢ်မၤဂ့ၤ လၢယွၤတိာ်တၢ်လၢပဝဲဒၣ်အဂီၢ်လၢဟံၣ်ဖိဃီဖိအဂီၢ်လီၤ. ဝဲဘၣ်သ့ၣ်ညါ, အၤမ့ၣ်. ယွၤတၢ်တိာ်ဝဲမ့ၢ်တၢ်တိာ်လၢပှဲၤလၢဟံၣ်ဖိဃီဖိသ့ၣ်တဖၣ်အဂီၢ်ခဲလၢာ်လီၤ. လၢပဝဲဒၣ်စ့ၢ်ကီး လၢယွၤအဂီၢ်န့ၣ် ပကဲထီၣ်စ့ၢ်ကီး တၢ်တိာ်လၢယွၤအဂီၢ်ဒ်လဲၣ်တခါလဲၣ်. ယွၤတိၤတၢ်လၢပဂီၢ်လံ, လၢနၤယၤစ့ၢ်ကီး, လၢယွၤအဂီၢ်န့ၣ် မ့ၢ်ပမုၢ်လၢ်တၢ်ဒ်လဲၣ်. အဃိန့ၣ် နၤသ့ၣ်တဖၣ် ပတၢ်အိၣ်မူစ့ၢ်ကီး, ပဖိပလံၤအဂီၢ်လၢ အဃိန့ၣ် တၢ်လုၢ်အလၢ်သ့ၣ်တဖၣ်န့ၣ် ကစၢ်ယွၤမ့ၢ်ကတိၤတၢ်ဒ်န့ၣ်ဒီး ယွၤမၤတၢ်ဒ်န့ၣ်လီၤ. ဒ်ယွၤအၢၣ်လီၤတ့ၢ်တၢ်ဒီး မိၢ်ပၢ်သ့ၣ်တဖၣ်လၢညါအစိၤစ့ၢ်ကီး တုၤလၢမုၢ်မဆါတနံၤ ယွၤအၢၣ်လီၤတၢ် ဒ်န့ၣ်စ့ၢ်ကီးလီၤ. ပကဖးဝဲ 4 မိၤၡ့လီၤ. ဒ်ပဖးညီညီသိး 23 အဆၢဖိ 19, 19 တုၤလၢ 20 န့ၣ် အနီၢ်ကဖးန့ၣ် 4 မိၤၡ့ 23 အဆၢဖိ 19 တုၤလၢ 23, 23, ယွၤတမ့ၢ်ဘၣ်ပှၤကညီလၢအကတိၤတၢ်ကဘျံးကဘျၣ်ဘၣ်, ဒီးတမ့ၢ်ဘၣ်ပှၤကညီဖိခွါလၢအပီၢ်ယၢ်လီၤက့ၤအသးဘၣ်. စံးတၢ်, ဒီးတမၤဘၣ်ဝဲဘၣ်ဧါ. ကတိၤတၢ်, ဒီးတမၤဂၢၢ်မၤကျၢၤဘၣ်ဧါ. 20, ကွၢ်ကွၢ်, ယဒိးန့ၢ်လၢယတၢ်ဆိၣ်ဂ့ၤတၢ်, ဒီးအဝဲဒၣ်ဆိၣ်ဂ့ၤဝဲ, ဒီးယဘူးကဒါက့ၤတသ့ဘၣ်. ဒ်ယွၤအၢၣ်လီၤတ့ၢ်တၢ်ဒီးပှၤအသိးန့ၣ် ယွၤမၤတၢ်လီၤ. ဒ်ယွၤတဲဝဲအသိးန့ၣ် ယွၤတဟံးက့ၤဘၣ်. ဒီပုၢ်ဝဲၢ်, လုၢ်လၢ်သကဲးပဝး, နီၢ်နၤယၤသ့ၣ်ပတၢ်အိၣ်မူနီၤ, ကကွၢ်ပဖိလံၤမ့ၢ်တၢ်န့ၢ်သါဟဲလၢကစၢ်ယွၤလီၤ. နီၢ်ဟံၣ်ဖိဃီဖိသ့ၣ်တဖၣ် ဟံၣ်ခိၣ်သ့ၣ်တဖၣ်န့ၣ် ကဘၣ်မ့ၢ်ပၢ်လၢအဂ့ၤ, နီၢ်ကဲသိး ပၢ်ကၠီၤအၤဘြၤဟၣ်န့ၣ် မ့ၢ်ပၢ်လၢအဂ့ၤ, ကၠီၤအၤဘြၤဟၣ် နီၢ်ဝဲမ့ၢ်ပၢ်လၢအဂ့ၤအဃိန့ၣ် လၢဟံၣ်ဖိဃီဖိလၢလီၢ်ဟီၣ်ခိၣ်တကဝီၤပူၤန့ၣ် ပှၤဘၣ်ဆိၣ်ဂ့ၤဃုာ်ဒီးအီၤ, မ့ၢ်လၢနၤန့ၣ် လၢတၢ်နာ်အိၣ်ဝဲဒၣ်လၢလၢပှဲၤပှဲၤလၢနၤန့ၣ်ဝဲဒၣ် ယွၤလၢသ့တၢ်လၢတဂၤအဃိ, ပှၤဂံၢ်ပှၤဘါကစၢ်ယွၤအဃိန့ၣ်, အဃိန့ၣ် ပကထံၣ်အီၤဖဲ ယွၤတမ့ၢ်ဘၣ်ပှၤကညီဘၣ်, ယွၤတမ့ၢ်ဘၣ်ပှၤကညီလၢအကတိၤတၢ်ကဘျံးကဘျၣ်ဘၣ်. နီၢ်ဝဲဒၣ်စ့ၢ်ကီး ပကဲထီၣ်ပၢ်မ့ၢ်ဂ့ၤ, နီၢ်လၢပဟံၣ်ဖိဃီပူၤ, နီၢ်ဒ်ပအၢၣ်လီၤတ့ၢ်တၢ်ဒီးပဖိမ့ၢ်ဂ့ၤ ဒီးပမါမ့ၢ်ဂ့ၤ, နီၢ်ပကအၢၣ်လီၤတ့ၢ်တၢ်လီၤတံၢ်လီၤဆဲး, နီၢ်ဒ်ပကမၤတၢ်တခါခါစ့ၢ်ကီး မ်ပကတီဒီးပပှၤဟံၣ်ဖိဃီဖိ, ဒီးပဖိပလံၤသ့ၣ်တဖၣ်, နီၢ်ပသုတမ့ၢ်ပှၤလၢ နီၢ်ကစၢ်ယွၤတဲဝဲဒၣ် ယတမ့ၢ်တၢ်ဒ်ပှၤကညီအသိးဘၣ်. ဒ်ယတဲအသိးန့ၣ်မးလဲၣ်, ယမၤယဲ, ဒီးယဟ့ၣ်စ့ၢ်ကီး တၢ်သူၣ်မံသးမုာ်စ့ၢ်ကီးလီၤ. နီၢ်နၤယၤစ့ၢ်ကီးပကဲထီၣ်, အဃိန့ၣ် ကစၢ်ယွၤမ့ၢ်ဝဲဒၣ် ယွၤလၢတဲတၢ်ဒီးမၤတၢ်လီၤ. နီၢ်ပကဲထီၣ်ပၢ်သ့ၣ်တဖၣ်လၢဟံၣ်ဖိဃီပူၤ, နီၢ်ပကဘၣ်မ့ၢ်ပၢ်လၢအိၣ်ဒီးသူးသ့ၣ်လၤကပီၤစ့ၢ်ကီး, နီၢ်ပဖိနံၤအိၣ်ဖျဲၣ်ဆၢက့ၤလၢယွၤဟ့ၣ်ပှၤလၢတၢ်လုၢ်ဒိၣ်ပှ့ၤဒိၣ် လၢမုၢ်မဆါတနံၤ ဖိယဲၢ်ဂၤလၢတနံၤညါစ့ၢ်ကီးလၢနံၤအိၣ်ဖျဲၣ်ဆၢက့ၤ, ခံဂၤအံၤ ပှၤဟ့ၣ်နၤတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ချၢ လၢဟီၣ်ခိၣ်ချၢမ့ၢ်တၢ်လုၢ်ဒိၣ်ပှ့ၤဒိၣ်ဒိၣ်ကတၢၢ်လၢဟီၣ်ခိၣ်ချၢဝဲအံၤ, လၢတၢ်န့ၢ်သါလၢပဖိပလံၤဝဲအံၤ, မ့ၢ်ပပာ်လုၢ်ပာ်ပှ့ၤအီၤစ့ၢ်ကီးဧါ, ဒီးပန့ၢ်ဝံၤန့ၣ် မ့ၢ်ယွၤအဖိလၢပန့ၢ်ဘၣ်စ့ၢ်ကီးသ့ၣ်တဖၣ်န့ၣ် မ့ၢ်ပတိၤအီၤ, မ့ၢ်ပကတိၤအီၤဒ်လဲၣ်, မ့ၢ်ပကတိၤအီၤ, နီၢ်ပတဲတကတဲ, ယွၤတၢ်ဟ့ၣ်ဝဲဒီး ပဆိၣ်အီၤတသ့စ့ၢ်ကီးဘၣ်, နီၢ်ပဒူအီၤနာ်က့ ပကဘၣ်ဒူအီၤလၢနီၢ်သးကဒိၣ်ထီၣ်အဂီၢ်, နကတဲအီၤ နကဆိၣ်အီၤအါ ယဖိဒၣ်နာ်က့အတရီတပါ နကဒဲနကတီၢ်အီၤဘၣ်ဆၣ်, ယွၤတၢ်ဟ့ၣ်ဝဲအံၤဒီး နကမၤအီၤဖဲနမၤန့ၣ် နမၤတသ့စ့ၢ်ကီးဘၣ်. ယွၤတၢ်ဟ့ၣ်ဝဲန့ၣ် ကွၢ်ကွၢ်ပဖိပလံၤမ့ၢ်တၢ်န့ၢ်သါ ဟဲလၢကစၢ်ယွၤလီၤ. ယွၤတၢ်ဟ့ၣ်ဝဲအံၤ ဖိလၢနန့ၢ်ဘၣ်ဝဲန့ၣ် ယွၤဟ့ၣ်နၤ, ယွၤနာ်န့ၢ်နၤအဃိဒီး ယွၤဟ့ၣ်ပှၤလံ. ပဖိဝဲန့ၣ် ပမ့ၢ်မၤအီၤတရီတပါ ပမ့ၢ်တီၢ်အီၤ မၤဒိၣ်အီၤန့ၣ် နမူနဒါလၢနဂီၢ်, နဟံးအီၤမ့ၢ်တလၢတပှဲၤန့ၣ် ယွၤပာ်လီၤဝဲဒၣ် ခဲစးသ့ၣ်တဖၣ်လၢနၤလဲၣ်, လၢထံကီၢ် လၢထံကီၢ်သ့ၣ်တဖၣ်အိၣ်န့ၣ် လၢကဟဲဟံးက့ၤနဖိကကွၢ်က့ၤအီၤလီၤ. ဘၣ်ဆၣ်ဒီးနကဲထီၣ်ပၢ်တဂၤအံၤ ဒ်သိးနမူဒါကလၢပှဲၤန့ၣ် မၤလၢအဂ့ၤကတၢၢ်, ဒ်ယွၤနာ်န့ၢ်နၤအသိး, ဒ်ယွၤဟ့ၣ်နၤဖိလုၢ်ဒိၣ်ပှ့ၤဒိၣ်အသိးန့ၣ် ကွၢ်အီၤလၢ ဟံးအီၤမူဒါလၢလၢပှဲၤပှဲၤ, မ့ၢ်တလၢပှဲၤန့ၣ် ခဲစးသ့ၣ်တဖၣ်အိၣ်ဝဲလၢကမၤပှဲၤတၢ်လီၢ်အိၣ်လီၤ. အဃိန့ၣ် ပကဲထီၣ်ပၢ်သ့ၣ်တဖၣ်န့ၣ် ကမ့ၢ်ပၢ်လၢအရ့ဒိၣ်ဒိၣ်မး လၢပကက့ၤကွၢ်ထွဲက့ၤပဖိပလံၤသ့ၣ်တဖၣ်, ဖိလံၤသ့ၣ်တဖၣ်လၢဟံၣ်ပူၤဃီပူၤ, ဒီးပတၢ်အိၣ်မူစ့ၢ်ကီး ဒီးပတၢ်အိၣ်မူစ့ၢ်ကီးလၢဟံၣ်ပူၤဃီပူၤန့ၣ် ပမူဒါပတလၢပှဲၤဘၣ်, လၢဖိဝဲန့ၣ် ပဒူဘၣ်ပတီၢ်ဘၣ်အိၣ်ဒၣ်အီၤ, ဘၣ်ဆၣ်ဒီးလၢပတၢ်အိၣ်မူပူၤန့ၣ် ပကမ့ၢ်စ့ၢ်ကီးမိၢ်ပၢ်သ့ၣ်တဖၣ်လၢကဲဘျုးကဲဖှိၣ်လၢဟံၣ်ပူၤဃီပူၤလၢဖိဂီၢ်လံၤဂီၢ်, ပသုတဟံးတၢ်စိတၢ်ကမီၤ ဒိၣ်ဒိၣ်မုၢ်မုၢ်လၢဟံၣ်ပူၤဃီပူၤန့ၣ်, ပမ့ၢ်ထံၣ်ဘၣ်မိၢ်မ့ၢ်ဂ့ၤ, မ့ၢ်ထံၣ်ဘၣ်ပၢ်မ့ၢ်ဂ့ၤ လၢဟံၣ်ပူၤဃီပူၤန့ၣ်ဝဲဒၣ် ဟံးန့ၢ်ဝဲဒၣ်နၤလဲၣ် တၢ်အ စိၤတၢ်ကမီၤသ့ၣ်တဖၣ်န့ၣ် အါတလၢ, ဖိသ့ၣ်တဖၣ်န့ၣ် ဘၣ်ပျံၤတၢ်, ဖိလံၤသ့ၣ်တဖၣ်န့ၣ်ဘၣ်လဲၣ်, သူၣ်ကိၢ်သးဂီၤဝဲ, ဘၣ်လဲၣ်, ဟံးဝဲဒၣ်နၤလဲၣ်, ဟံးန့ၢ်တၢ်စိၤတၢ်ကမီၤသ့ၣ်တဖၣ်အါဝဲဒိၣ်ဝဲလၢဟံၣ်ပူၤဃီပူၤအသိးန့ၣ်လီၤ. ဖိလံၤဖိမါဒီးအဖုတံၢ် စုမိၢ်သ့ၣ်တဖၣ်န့ၣ် ကဲထီၣ်က့ၤနၤလဲၣ်, ကဲထီၣ်က့ၤ တၢ်ကိၢ်တၢ်ဂီၤ, တၢ်သူၣ်အုးသးအုးသ့ၣ်တဖၣ် ဒိၣ်မး. အဃိန့ၣ် ပၢ်စီၤအၤဘြၤဟၣ်န့ၣ် တမ့ၢ်ပၢ်ဒ်ဘၣ်, မ့ၢ်ပၢ်လၢအဂ့ၤလၢအိၣ်မူ, လၢအိၣ်မူဝဲဒၣ်လၢအဂ့ၤကတၢၢ်လၢဖိလံၤသ့ၣ်တဖၣ်န့ၣ် ဒီးကဘၣ်ဆိၣ်ဂ့ၤဆိၣ်ဝါဝဲဒၣ် အစိၤဘၣ်အစိၤန့ၣ် တနံၤညါစ့ၢ်ကီးလၢပတဲန့ၣ် ဟံးန့ၢ်လုၢ်လၢ်သကဲးပဝး လၢအဂ့ၤဘၣ်ဃးလၢယွၤအကျဲ, အိၣ်မူ ပယဲၢ်ပှၤလၢအပျံၤယွၤဒီးပိာ်ကဲန့ၣ်ဘၣ်လဲၣ်, ပဆိၣ်ဂ့ၤဆိၣ်ဝါကိးနီၢ်ဂၤန့ၣ်လီၤ. ပတၢ်အိၣ်မူလၢတဂ့ၤဘၣ်န့ၣ်, ပတၢ်အိၣ်မူလၢညါခါအီၤ ယကဲမိၢ်မ့ၢ်ဂ့ၤ ပကဲပပၢ်မ့ၢ်ဂ့ၤဒီး ဟံၣ်ဖိဃီဖိ လၢတနံၤညါစ့ၢ်ကီး ပလုၢ်ပလၢ်လၢညါခါလၢပတကဲပျံၤဘၣ်သ့ၣ်တဖၣ်န့ၣ် စးထီၣ်တနံၤညါဒီးခါဆူညါနီၤ မ်ပကဒီၣ်တဲာ်ကွံာ် လၢပကအိၣ်မူဂ့ၤလၢအဂ့ၤကတၢၢ် စးထီၣ်တနံၤညါဒီးခါဆူညါလၢပကပိာ်က့ၤယွၤအကျဲ ဒ်သိးပဖိသ့ၣ်တဖၣ်န့ၣ် ဒီးကဘၣ်ဆိၣ်ဂ့ၤဆိၣ်ဝါအဂီၢ်န့ၣ် တီလီၤကဒုကလီၤဘါထုကဖၣ်ဒီး ဆိၣ်ဂ့ၤက့ၤသုဖိစ့ၢ်ကီး, ဆိၣ်ဂ့ၤက့ၤသုဖိစ့ၢ်ကီး, ပကကွၢ်ဖဲ 24 န့ၣ်, 24 အဆၢဒိၣ် 24 အဆၢဖိ 9 န့ၣ်, ပကပာ်သကိး, အဆၢဒိၣ် 24 အဆၢဖိ 9, တၢ ခံ သၢ, ကိးလီၤဝဲ, မံလီၤဝဲဒ်ခ့ယုၢ်အဒူၣ်အသိး ဒီးခ့ယုၢ်အမိၢ်အသိးန့ၣ် မ့ၢ်မတၤကထိၣ်ဂ့ၤအီၤလဲၣ်. ပှၤလၢအဆိၣ်ဂ့ၤနၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ဒီးပှၤလၢအဆိၣ်အၢနၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ပှၤလၢဆိၣ်ဂ့ၤနၤန့ၣ် မ်အဘၣ်ဆိၣ်ဂ့ၤဒီး ပှၤလၢဆိၣ်အၢနၤန့ၣ် မ်ကဘၣ်ဆိၣ်အၢ. ဒီပုၢ်ဝဲၢ် နမ့ၢ်အဲၣ်ဒိးလၢနဖိနလံၤအိၣ်မူ, နဖိနလံၤသ့ၣ်တဖၣ်ကအိၣ်ဒီးတၢ်ဒိကနၣ်န့ၣ် ဘါထုကဖၣ်ဒီးဆိၣ်ဂ့ၤနဖိ, နကဲမိၢ်ပၢ်, နမ့ၢ်တလီၤ နမ့ၢ်လၢကွၢ်တၢ်ဆိၣ်ဂ့ၤန့ၣ် ဆိၣ်ဂ့ၤဆိနဖိဝံၤမးန့ၣ် နဖိတဖၣ်ကဘၣ်ဆိၣ်ဂ့ၤလီၤ. နတၢ်အိၣ်မူနမ့ၢ်တပာ်တၢ်တစုလၢနဖိနလံၤအလိၤဘၣ် နမ့ၢ်တဘါထုကဖၣ်န့ၣ် နဖိနလံၤစ့ၢ်ကီးန့ၣ် ဘၣ်ဆိၣ်ဂ့ၤတသ့ဘၣ်. ဘါထုကဖၣ်ဒ်သိးနဖိကဘၣ်ဆိၣ်ဂ့ၤအသိးန့ၣ် ဘါထုကဖၣ်နဖိအဂီၢ်, နဖိမ့ၢ်ဘၣ်ဆိၣ်ဂ့ၤန့ၣ်ဘၣ်လဲၣ် နကဘၣ်ဆိၣ်ဂ့ၤလီၤမ့ၢ်ဧါ. နပၢ်မ့ၢ်ဘၣ်ဆိၣ်ဂ့ၤန့ၣ်ဘၣ်လဲၣ်, ဖိတဘၣ်ဆိၣ်ဂ့ၤယၤ, ဆိၣ်ဂ့ၤလီၤ. နဖိမ့ၢ်တအၢဘၣ်န့ၣ်, ဖိမ့ၢ်အၢန့ၣ်ဘၣ်လဲၣ်, ပၢ်န့ၣ် အမံၤဂ့ၤဧါ, တဂ့ၤစ့ၢ်ကီးဘၣ်. အဃိန့ၣ် တၢ်ခံခီယၢ်ပာ်လၢာ်န့ၣ် ဒီးကမ့ၢ်တၢ်ဆိၣ်ဂ့ၤခံခီပာ်လၢာ်. အၤမ့ၣ်. နဆိၣ်ဂ့ၤလိာ်သးဒီးယၤဆိၣ်ဂ့ၤလိာ်သး. အဃိန့ၣ် နမ့ၢ်ဆိၣ်အၢနဖိလၢအၢန့ၣ်ဘၣ်လဲၣ်, နကမ့ၢ်ပှၤလၢအၢလီၤ. နဖိန့ၣ် နတၢ်မုၢ်လၢ်အိၣ်ဒ်လဲၣ်, ကမ့ၢ်ဖိလၢလိၤနၢ်လိၤ ကအိၣ်ဘၣ်ကၠိ, နကဖျိကၠိ, နဖျိတဲာ်ဖျိတီၤ, ဘၣ်ဆၣ်ဒီးလၢပတၢ်မုၢ်န့ၣ်မ့ၢ်ပဘါထုကဖၣ်လံဧါ, ပတဲလၢပကဘၣ်မၤစ့ၢ်ကီး, ပှၤတဲလၢတၢ်နာ်န့ၣ်ဘၣ်အိၣ်လီၤနၤလဲၣ်, တၢ်မၤ, ဘါထုကဖၣ်စ့ၢ်ကီး အဃိန့ၣ် ပတဲဝံၤ ပကဘၣ်မၤ, ဒ်သိးနဖိကဘၣ်ဆိၣ်ဂ့ၤန့ၣ် ဘါထုကဖၣ်နဖိအဂီၢ်, နဖိကဘၣ်ဆိၣ်ဂ့ၤဆိၣ်ဝါဝဲ. အဃိန့ၣ်ဒီး ပှၤလၢဆိၣ်ဂ့ၤနၤန့ၣ် ဒီးကဆိၣ်ဂ့ၤနၤ, ပှၤလၢဆိၣ်အၢနၤန့ၣ် ကဆိၣ်အၢနၤလီၤ. နဖိန့ၣ် နမ့ၢ်ဒုးဒိၣ်ထီၣ်ထူကဲယွၤအကျဲန့ၣ် နတၢ်အိၣ်မူန့ၣ်ကဘၣ်ဆိၣ်ဂ့ၤလီၤ. နမ့ၢ်တဒုးဒိၣ်လၢထူကဲယွၤအကျဲ နမ့ၢ်တဆှၢလၢတရိာ်စိမိၤဘၣ်န့ၣ် တၢ်မူမ့ၢ်ဘၣ်ဆိၣ်အၢန့ၣ် နၤစ့ၢ်ကီးကဘၣ်ဆိၣ်အၢဃုာ်ဒီးနဖိလီၤ. ဒ်သိးနဖိတဖၣ်ကဘၣ်ဆိၣ်ဂ့ၤဆိၣ်ဝါန့ၣ် လဲၤဒီးဆှၢနဖိပထံၣ်ဘၣ်ခဲခဲလၢ လၢမပံၤ လဲၤဝဲဒၣ်ဒီးတနွံခံနွံတဘျီ လၢစ့ၢ်ကီးခဲ လၢဖိလၢမါ ဒီးကွၢ်ခဲ ခါခံဖဲလၢ်ဒ့မး ကဲထီၣ်ဝဲဒၣ်တၢ်ဒိတၢ်တဲာ်ဒိၣ်ဘၣ်လၢ လဲၤဆှၢဖိဆှၢလံၤသ့ၣ်တဖၣ်လၢ ဖိမၤသ့ၣ်တဖၣ်လၢအကစၢ်တက့ၢ် ကိးဒဲးပၣ်ဃုာ်ဝဲ. အဝဲန့ၣ် တၢ်ဆှၢဖိဆှၢလံၤန့ၣ် ပကဘၣ်ပၠးဆိပနီၢ်ကစၢ်လၢ ပကဘၣ်လဲၤဆိပနီၢ်ကစၢ်ဝဲ. အဃိန့ၣ် မ့ၢ်တၢ်ဂ့ၤဒိၣ်မး. အဃိန့ၣ် ပကဘၣ်မ့ၢ်တၢ်ဒ်န့ၣ်. အဃိန့ၣ် တၢ်အဲၣ်ဖိအဲၣ်လံၤန့ၣ်ဒီး ပကဘၣ်ပာ်ဖျါထီၣ်နီၣ်ဂံၢ်တၢန့ၣ် ပနီၢ်ကစၢ်လီၤ. နီၢ်ကစၢ် ဘါထုကဖၣ် ဒီးဆိၣ်ဂ့ၤက့ၤဆိၣ်ဂ့ၤနဖိနလံၤ ဘါထုကဖၣ် ဝဲနဖိကဘၣ်ဆိၣ်ဂ့ၤဆိၣ်ဝါလီၤ. နမ့ၢ်တဘါထုကဖၣ်နဖိအဂီၢ်ဒီး နကစၢ်တဘါဘၣ် လၢနဖိအဂီၢ်တဘါဘၣ် လၢနဟံၣ်ဖိဃီဖိအဂီၢ်နမ့ၢ်တဘါဘၣ်ဒီး နဟံၣ်ပူၤန့ၣ် ကအိၣ်က့ၤဒၣ်တၢ်အၢတၢ်သီ တၢ်ကိၢ်တၢ်ဂီၤဒီးတၢ်သူၣ်အံၤဒ့သးအံၤဒ့ တၢ်သူၣ်လီၤဘှံးသးလီၤဘှါသ့ၣ်တဖၣ်က့ၤအိၣ်လၢနဟံၣ်ပူၤလီၤ. ဒ်သိးဒီးကလီၤမၢ်န့ၣ် စံးထီၣ်ပတြၢၤကစၢ်ယွၤ ဘါထုကဖၣ်လၢဟါခီတၢ်ဘါမ့ၢ်ဂ့ၤ, လၢတၢ်စံးထီၣ်ပတြၢၤယွၤ လၢဟံၣ်ဖိဃီဖိအကျါမ့ၢ်ဂ့ၤ, ဟံးန့ၢ်တၢ်ဆၢကတီၢ်ဝဲန့ၣ် ဖဲတခီနၣ်ရံၣ်မ့ၢ်ဂ့ၤ, ဖဲအမံးနံးဖဲမ့ၢ်ဂ့ၤမ့ၢ်ဂ့ၤ နမ့ၢ်ဟံးန့ၢ်ဝဲန့ၣ် ကလီၤဂာ်ဒ်သိးနၣ်ရံၣ်လၢအနံၤဖးအနံၤလၢအကယၤဖးကယၤ, အၤမ့ၣ်. နမ့ၢ်ဟံးန့ၢ်ဖဲတနၣ်ရံၣ်အတီၢ်န့ၣ် လီၤဂာ်ဒ်သိးအနၣ်ရံၣ်လၢဆံလၢကယၤန့ၣ်, အၤမ့ၣ်. လၢလီၢ်သးတကပၤအဃိန့ၣ် ဟံၣ်ဖိဃီဖိသ့ၣ်တဖၣ် ပထံၣ်န့ၢ်တၢ်ဆိၣ်ဂ့ၤဝဲန့ၣ်, နီၢ်ခိ နဖံနမါန့ၣ်လဲၤလဲၤဘၣ်သး, နီၢ်သးန့ၣ်မ့ၢ်ဟံးန့ၢ်ထဲတနၣ်ရံၣ်အတီၢ်န့ၣ်, လီၤဂာ်နီၢ်ခိလၢအနၣ်ရံၣ်လၢအဆံလၢကယၤန့ၣ်, အၤမ့ၣ်, ဂုာ်ကျဲးစၢးဟံးန့ၢ်, ဂုာ်ကျဲးစၢးန့ၣ် နဟံၣ်ဖိဃီဖိမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ်, နီၢ်ဂုာ်ကျဲးစၢးဟံးန့ၢ်တပှၢ်တၢၢ်, ဒီပုၢ်ဝဲၢ်, ဒီးအဃိန့ၣ် ဂုာ်ကျဲးစၢးဟံးန့ၢ်လၢနတၢ်မူကဘၣ်ဆိၣ်ဂ့ၤန့ၣ်, ဘါထုကဖၣ်လၢနဖိဂီၢ်ဒီး နဖိစ့ၢ်ကီးကဘါထုကဖၣ်လၢနဂီၢ်ဒီး တၢ်အိၣ်ဖှိၣ်သ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါအါထီၣ်အသိးန့ၣ်, အဃိန့ၣ် ပကမ့ၢ်စ့ၢ်ကီးမိၢ်ပၢ်သ့ၣ်တဖၣ်လၢကဲထီၣ်စ့ၢ်ကီး တၢ်လုၢ်ဒိၣ်ပှ့ၤဒိၣ်, ဒီးပကကွၢ်ဝဲယိၤဘးခိၣ် 27 တခါဒီး, ယိၤဘးခိၣ် 27, ပကဖးဆိဖဲ, ပကဖးဖဲ ဆၢဖိ 11, 11 တုၤလၢ 15 န့ၣ်, ပကဖးသကိးဖဲန့ၣ်တကဲးဖိ, ယိၤဘးခိၣ် 27 ဆၢဖိ 11 တုၤလၢ 15 တၢ်ခံသၢ, ယကသိၣ်လိသုလၢ ကွၢ်ကွၢ်, သုကထံၣ်ဘၣ်လံခဲလၢာ်လံ, ဒီးသုမ့ၢ် အအံၤ မ့ၢ်ပှၤတတီတလိၤဘၣ်အဂီၢ်လၢအန့ၢ်လၢယွၤ, လၢယွၤမၤအၢတၢ်အတၢ်န့ၢ်သါလၢအကဒိးန့ၢ်လၢတၢ်သ့တၢ်လၢာ်အစုပူၤလီၤ. အဖိအလံၤမ့ၢ်အါထီၣ်ဒီး မ့ၢ်လၢနးဧိၤဘီဧိၤအဂီၢ်လီၤ. ဒီးအစၢၤအသွဲၣ်ကဘျဲးအီၣ်ဘျဲးအီဘၣ်လၢတၢ်အီၣ်ဘၣ်. ပှၤလၢအအိၣ်လီၤတဲာ်န့ၣ် တၢ်က ဒီး ပှၤဆိဘၣ်ယၤမ့ၢ်ဘၣ်လံနီၤ, ကဲ, ယကသိၣ်လိသုလၢယွၤအစုအဂ့ၢ်, တၢ်လၢအအိၣ်, ဒီးတၢ်သ့တၢ်လၢာ်တဂၤ, တၢ်သ့တၢ်လၢာ်တဂၤ ယတပာ်ခူသူၣ်ဘၣ်. ကွၢ်ကွၢ်, ယထံၣ်ဘၣ်လံခဲလၢာ်လံဒီးသုမ့ၢ်တၢ်ကလီကလီနီၢ်နီၢ်မ့ၢ်ဘၣ်နုၤလဲၣ်. အအံၤမ့ၢ်ပှၤတတီတလိၤဘၣ်အဂီၢ်လၢအန့ၢ်လၢယွၤ, ပှၤမၤတၢ်အၢအတၢ်န့ၢ်သါလၢအဂီၢ်, အဝဲလၢအကဒိးန့ၢ်လၢနီၢ်တၢ်သ့တၢ်လၢာ်အစုပူၤလီၤ. အဖိအလံၤမ့ၢ်အါထီၣ်ဒီးမ့ၢ်လၢ နးဧိၤဘီဧိၤအဂီၢ်လီၤ. ဝဲန့ၣ် ပၢ် ပကထံၣ်ဘၣ်လၢ ထံၣ်ဘၣ်ဖဲတခါစ့ၢ်ကီး, အဖိအလံၤမ့ၢ်အါထီၣ်န့ၣ်လၢနးဧိၤဘီဧိၤအဂီၢ်လီၤ. ဖဲ ပကထံၣ်ဘၣ်လၢလံာ်စီဆှံပာ်ဖျါဝဲဖဲ ပှၤဝဲအံၤဘၣ်သ့ၣ်ညါလၢပှၤလၢတဘါထုကဖၣ်လၢဖိဝီလံၤဝီ, ဟါခီန့ၣ်ဒီးတကိးဝဲဒၣ်အဖိမါဖိလံၤနီတဘျီဘၣ်, ဒီးကဲထီၣ်ပှၤခရံာ်ဖိဘၣ်ဆၣ် နီၢ်ပတၢ်အိၣ်မူန့ၣ် နီၢ်တဘျီတခီၣ်န့ၣ် ပတလဲၤတုၤလၢတၢ်လၢယွၤပာ်လီၤဝဲအလီၢ်ဘၣ်, လၢတၢ်ဘူၣ်တၢ်ဘါအလီၢ်ဘၣ်, လၢတၢ်ဂ့ၤအလီၢ်ဘၣ်, ပဟးဝဲဒၣ်. အဃိန့ၣ်နီၢ် ဖိသ့ၣ်တဖၣ်န့ၣ် ဘၣ်ဘျုးဘၣ်ဆိၣ်ဂ့ၤအါမး, ဖိသ့ၣ်တဖၣ်န့ၣ်နီၢ် ပှၤသ့ၣ်တဖၣ်န့ၢ်ဝဲဖိတဂၤဝံၤတဂၤ, တဂၤဝံၤတဂၤ, ဘၣ်ဆၣ်ဒီးဖိသ့ၣ်တဖၣ်န့ၣ် ဒိၣ်ထီၣ်န့ၣ် ဒီးတမ့ၢ်တၢ်ဆိၣ်ဂ့ၤဘၣ်, မ့ၢ်တမ့ၢ်တၢ်ဒ်လဲၣ် တၢ်ဆိၣ်အၢလၢဟံၣ်ပူၤဃီပူၤအဂီၢ်, အဃိန့ၣ် နဖိသ့ၣ်တဖၣ်န့ၣ် နကဲထီၣ်မိၢ်ပၢ် နမ့ၢ်တအဲၣ်ထူအဲၣ်ယွၤ နမ့ၢ်တသ့ၣ်ညါယွၤဒီး နမ့ၢ်တပာ်လုၢ်ပာ်ပှ့ၤနတၢ်န့ၢ်သါဘၣ်, နတၢ်န့ၢ်သါသ့ၣ်တဖၣ်န့ၣ် မုၢ်နံၤခံကတၢၢ်န့ၣ် နကကဲထီၣ်က့ၤဘီဧိၤနးဧိၤလၢမိၢ်ပၢ်သ့ၣ်တဖၣ်အဂီၢ်လီၤ. နကက့ၤထီဒုၣ်ဂ့ၤ ထီဒုၣ်ထီဒါက့ၤအမိၢ်ပၢ်လီၤ. ဒ်သိးဒီးမိၢ်ပၢ်သ့ၣ်တဖၣ်န့ၣ် ဖိလံၤသ့ၣ်တဖၣ်န့ၣ် သုတကဲထီၣ်ဒီဧိၤနးဧိၤလၢနဂီၢ်တဂ့ၤန့ၣ်, နီၢ်နီၢ်န့ၣ်ဘၣ်လဲၣ်, မိၢ်ပၢ်တဲဘူးဒံးဧါ, တဘူၣ်လၢၤဘၣ်, မိၢ်ပၢ်သ့ၣ်တဃါတဘူၣ်လၢၤဘၣ်, တဲတဘူၣ်လၢၤဘၣ်, မ့ၢ်တဲန့ၣ်ဘၣ်လဲၣ်, နီၢ်တဘူၣ်တဆံးထီၣ်သးလၢယၤ က့ၤကဲထီၣ်ကဒါနးဧိၤဘီဧိၤလၢပဂီၢ်လံ, လၢနီၢ်ဆံးဆံးခါန့ၣ်, စးထီၣ်လၢနီၢ်ဆံးခါန့ၣ် ဖီၣ်ဃာ်အီၤမဲာ်ကြၢးလၢယွၤအကလုၢ်ကထါ, ဘံဃာ်အီၤမဲာ်ကြၢးလၢယွၤတၢ်သိၣ်တၢ်သီဝဲန့ၣ်, ဘံဃာ်အီၤမဲာ်န့ၣ်, အနီၢ်ဆံးခါန့ၣ် နဘံဃာ်ဒီးနသိၣ်သီမဲာ်သ့ၣ်န့ၣ် မ့ၢ်ဒိၣ်တုာ်ခိၣ်ပှဲၤန့ၣ် နသိၣ်လိဘၣ်နဖီၣ်တန့ၢ်လၢၤဘၣ်, နီၢ်နမ့ၢ်ဖီၣ်န့ၣ်ကဖီၣ်ကၠိက့ၤနၤလီၤ, နတလိၣ်သိၣ်ယၤလၢၤဘၣ်လဲၣ်, ဘူၣ်နၤလံ အခီၣ်ယီၢ်နၤလဲၣ် ထဲသိးနၤလံဝဲန့ၣ် နမၤတန့ၢ်ဘၣ်. ဖဲနီၢ်ဆံးဆံးခါန့ၣ် ကျဲးစၢးဒီး ဟံးစုနဲၣ်ကျဲအီၤလၢယွၤကျဲ တူၢ်ကဲယွၤကျဲ, ဆှၢအီၤလၢယွၤအတၢ်ဘၣ်သး, ဒ်သိးဒီး နကန့ၢ်က့ၤတၢ်သူၣ်မံသးမုာ်အဂီၢ်န့ၣ်, ဝဲန့ၣ်မ့ၢ်တၢ်လၢအဂ့ၤဒိၣ်မး. အဃိန့ၣ် ကထံၣ်ဘၣ်ဝဲန့ၣ် အစၢၤအသွဲၣ်သ့ၣ်တဖၣ်န့ၣ်မ့ၢ် အစၢၤအသွဲၣ်သ့ၣ်တဖၣ်န့ၣ် ဒီးမုၣ်ကမဲတဖၣ် တဟီၣ်ဘၣ်ဝဲဘၣ်. မ့ၢ်အပာ်ဖှိၣ်စ့ဒ်ဟီၣ်ခိၣ်အကမူၣ်အသိးန့ၣ်, ဒီးကတဲာ်ကတီၤအကူအသိးဒ်ကပံာ်အသိး, ကတဲာ်ကတီၤဝဲဘၣ်ဆၣ်ဒီး ပှၤတီပှၤလိၤကကူကသိးအီၤ, ဒီးပှၤလၢအတၢ်ဒဲးဘးတအိၣ်ဘၣ် ကနီၤဖးအစ့န့ၣ်လီၤ. ပကဖးလၢခံကတၢၢ်ဖဲ 17, အဆၢဖိ 17, တုၤလၢကတၢၢ်န့ၣ် တၢ်ခံသၢ ကတဲာ်ကတီၤ ပှၤတီပှၤလိၤကကူကသိးအီၤ, ဒီးပှၤလၢအတၢ်တဲပာ်တအိၣ်ဘၣ် ကနီၤဖးသ့လီၤ. မၤယံာ်အဃီဒ်တၢ်ဟူးအဃၣ်အသိး, ဒီးဒ်ဒဲတဖျၢၣ်လၢပှၤပၢၤတၢ်ဖိမၤဝဲအသိးန့ၣ်လီၤ. ပှၤထူးပှၤတီၤမံလီၤဝဲဘၣ်ဆၣ်ဒီး တၢ်တပာ်ဖှိၣ်ဘၣ်အိၣ်ဘၣ်. ဆီၣ်ထီၣ်အမဲာ်ဒီးတအိၣ်လၢၤဘၣ်. တၢ်မၤပျံၤမၤဖုးဟံးဃာ်အီၤ ဒ်ထံလုၢ်ဘၢတၢ်အသိးန့ၣ်, ကလံၤမုၢ်ဃုာ်အူထီၣ်ကွံာ်အီၤလၢမုၢ်နၤလီၤ. ကလံၤလၢမုၢ်ထီၣ်စိာ်ထီၣ်ကွံာ်အီၤ, ဒီးဟးထီၣ်ဝဲ, ဒီးကလံၤလၢ ဒီးယွၤကတဲာ်ကတီၤအီၤလၢ မ့ၢ်သ့ဒီး မိၢ်ခ့ထီၣ်ကွံာ်လၢအစုပူၤလီၤ. ပှၤကညီဒဲအစုလၢအီၤ, ဒီးသးဃ့ကွံာ်အီၤလၢအလီၢ်န့ၣ်လီၤ. ဖဲအံၤ, မၤဟံၣ်အဃီဒ်တၢ်ဟူးအဃၣ်အသိး, ဒီးဒ်ဒဲတဖျၢၣ်လၢပှၤပၢၤတၢ်မၤဝဲအသိးန့ၣ်လီၤ. ပဟံၣ်ပဃီန့ၣ် မ့ၢ်ပကမၤလၢတၢ်ဟူးအဃၣ်ဒ်လဲၣ်ဒ်လဲၣ်, ပဖိပလံၤသ့ၣ်တဖၣ်န့ၣ်, ဒ်သိးဒီး ပဖိပလံၤဒ်အါထီၣ်န့ၣ်, ဖဲထီၣ်ဝဲဒၣ်န့ၣ် တၢ်စုတၢ်ပျၢ်ဒ်အါထီၣ်, မ့ၢ်လၢနီၢ်ဆံးခါန့ၣ်, ပကကဲထီၣ်ဝဲဒၣ်မိၢ်ပၢ်သ့ၣ်တဖၣ်န့ၣ်, လိၣ် ယဖိတဂၤအံၤ လၢနာ်က့ၢ်ဃိန့ၣ်, သုတထံၣ်လၢယွၤအတၢ်ဟ့ၣ်တဂ့ၤ, မ်ထံၣ်ဆိလၢမိၢ်ပၢ်သ့ၣ်တဖၣ်, ယဖိတဂၤလိၣ်အံၤန့ၣ် လၢတၢ်ဂ့ၢ်နၤဒ်လဲၣ်, လိၣ်လၢယၤအဃိလီၤ. အၤမ့ၣ်. နဖိန့ၣ်, နဖိန့ၣ် ကဲထီၣ်, နပဖိပလံၤန့ၣ်, လၢပဖိပလံၤအကျါန့ၣ် နၢ်မဲာ်က့ၢ်ဘၣ်ဖုးတခါခါလၢ, လၢမၤတၢ်မ့ၢ်တဘၣ်ဘၣ် တခါခါန့ၣ် ဝဲန့ၣ်, ယွၤသူၣ်ဃီၣ်က့ၤလၢ ယွၤသူၣ်ဃီၣ်လၢနဖိဝံၤန့ၣ်, မ်နထံၣ်လီၤက့ၤနတၢ်ကမၣ်လၢမိၢ်ပၢ်သ့ၣ်တဖၣ်ဝဲန့ၣ်, ယွၤမၤတၢ်တဘျီတခီၣ်န့ၣ် အိၣ်ဝဲဒၣ်ဒ်န့ၣ်စ့ၢ်ကီးအသိး, အီၤလၢယဖိတဂၤအဃိန့ၣ် အကဲ, လၢယဖိတဂၤအဃိန့ၣ် ကဲထီၣ်စ့ၢ်ကီးတၢ်သိၣ်လိတခါ တၢ်မၤကွၢ်တခါစ့ၢ်ကီး, ပကဘၣ်ပာ်ဒ်န့ၣ်စ့ၢ်ကီးအသိး, အဃိန့ၣ် လၢပဝဲဒၣ်အဂီၢ်စ့ၢ်ကီး နမၤဟံၣ်အဃီလၢတၢ်ဟူးအဃၣ်, ပာ်ဖှိၣ်အစ့သ့ၣ်တဖၣ်န့ၣ် မ့ၢ်တၢ်ကလီကလီလီၤ. အစ့သ့ၣ်တဖၣ်န့ၣ်လဲၣ်, ဟံၣ်သ့ၣ်တဖၣ်န့ၣ် အဃၣ်အီၣ်ဝဲ အခံဖျိဝဲ အစ့ဒၢသ့ၣ်တဖၣ်န့ၣ်, တအိၣ်ဘၣ်. နၤယၤသ့ၣ်တဖၣ်မုၢ်ဆါတနံၤညါလၢပမ့ၢ်ဟံၣ်ခိၣ်ဃီခိၣ်သ့ၣ်တဖၣ်, ပဖိပလံၤန့ၣ်မ့ၢ်တၢ်န့ၢ်သါဟဲလၢယွၤလီၤ. ပပာ်ဖှိၣ်စ့ဖဲလဲၣ်ဖဲလဲၣ်ဘၣ်ဆၣ် တၢ်ကူတၢ်သိးဖဲလဲၣ်ဖဲလဲၣ်ဘၣ်ဆၣ်န့ၣ်, လၢယွၤတၢ်ဟ့ၣ်န့ၣ်, လၢယွၤအဂီၢ်ဒီးနမ့ၢ်သးပ့ၤနီၣ်ကွံာ်န့ၣ် နစ့သ့ၣ်တဖၣ်န့ၣ် ဒီးကမ့ၢ်တၢ်, တမ့ၢ်တၢ်ဘံၣ်တၢ်ဘၣ်နီတမံၤဘၣ်, လၢကတၢ်ကလီကလီလီၤ. အဃိန့ၣ်လၢနၤယၤသ့ၣ်တဖၣ်လၢမုၢ်ဆါတနံၤညါစ့ၢ်ကီးဒီး ပအဲၣ်ဒိးဟံးဂ့ၤဘါက့ၤလၢအမုၢ်ဆါတနံၤညါအံၤ, ပဖိပလံၤသ့ၣ်တဖၣ်န့ၣ်, ပဖိပလံၤသ့ၣ်တဖၣ်န့ၣ်, အဃိန့ၣ် ပသုတသးခုလၢတၢ်တမံၤတတီတဂ့ၤ, မ်နကသးခုစ့ၢ်ကီးလၢ ယွၤအပူၤလၢယွၤမၤတၢ်စ့ၢ်ကီးလၢနတၢ်လဲၤကျဲစ့ၢ်ကီးလၢနဖိနလံၤအဂီၢ်စ့ၢ်ကီး, ပဖိပလံၤမ့ၢ်တၢ်န့ၢ်သါဟဲလၢယွၤလီၤ. ပဖိပလံၤစ့ၢ်ကီး လၢတၢ်ဒိၣ်ထီၣ်ခါဆူညါန့ၣ် တၢ်တိာ်ပာ်ကဘၣ်အိၣ်ဝဲ, နကဲမိၢ်နကဲပၢ်တၢ်တိာ်ပာ်မ့ၢ်တအိၣ်ဘၣ်န့ၣ် မ့ၢ်တၢ်ကလီကလီစ့ၢ်ကီးလီၤ. အဃိန့ၣ်လၢဖိလံၤအဂီၢ်န့ၣ် ပတၢ်တိာ်ပာ်အိၣ်ဝဲဒ် ယွၤတၢ်တိာ်ပာ်အိၣ်ဒီးပှၤအသိးန့ၣ် တၢ်ခဲလၢာ်န့ၣ် ယွၤမၤလၢပှဲၤဝဲလီၤ. လၢနကအိၣ်မူလၢတၢ်တိာ်ပာ်အဖီခိၣ်, အဃိန့ၣ် ဖိမ့ၢ်ဂ့ၤ, ဖိမ့ၢ်ဂ့ၤ, ဒ်ပၢ်မုၢ်လၢ်အသိးစ့ၢ်ကီး, ပကဘၣ်မၤဒ်ပၢ်တၢ်တိာ်ပာ်အသိးစ့ၢ်ကီးလီၤ. အဃိန့ၣ် ပအဲၣ်ဒိးဟးက့ၤယွၤအကလုၢ်ကထါလၢခံကတၢၢ်တထံၣ် လၢခံကတၢၢ်, အဃိန့ၣ် ပဝဲဒၣ်စ့ၢ်ကီးပတၢ်အိၣ်မူ, အဃိန့ၣ်ဒီး ပကဖးဖဲဝံယံးရမံယၤ, ဝံယံးရမံယၤ, ဝံယံးရမံယၤ အင 42 အဆၢဖိ 21, 21 တုၤ 22 န့ၣ်, ဝံယံးရမံယၤ 42 အဆၢဖိ 21, 21 တုၤလၢ 22 န့ၣ် ကဲသၢခံသၢ, ဒီးခဲကနံၣ်အံၤ ယစံၣ်တဲၤတဲလီၤတၢ်န့ၣ်လၢသုလၢမုၢ်မဆါတနံၤအံၤလီၤ. ဘၣ်ဆၣ်ဒီးသုတဒိကနၣ်ယွၤသုကစၢ်အကလုၢ်ဘၣ်, ဒီးသုတဒိကနၣ်ဘၣ်အမၢလီၤယၤဆူသုအိၣ်လၢအဂ့ၢ်နီတမံၤဘၣ်. ဒီးခဲကနံၣ်အံၤ သုသ့ၣ်ညါသပှၢ်ကတၢၢ်လၢ သုကသံလၢနးဧိၤဘီဧိၤ, လၢတၢ်သၣ်ဝံၤလီၤဒိ, ဒီးတၢ်သံသတြိာ်လၢအလီၢ် အဃိန့ၣ် ခဲကနံၣ်အံၤတၢ်လၢမုၢ်ဆါတနံၤအံၤ, ဘၣ်ဆၣ်သုတဒိကနၣ်ဘၣ်ယွၤသုကစၢ်အကလုၢ်ဘၣ်. မုၢ်မဆါတနံၤအံၤစ့ၢ်ကီး ယွၤကလုၢ်သ့ၣ်တဖၣ်န့ၣ် ပတဒိကနၣ်ဘၣ်, ပကသံက့ၤလၢတၢ်သူၣ်ဝံၤသးစ့ၤ လၢတၢ်သၣ်ဝံၤလီၤဒိလၢနးဧိၤဘီဧိၤအဃိလီၤ. အဃိန့ၣ် မုၢ်ဆါတနံၤအံၤ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် လၢတၢ်မၤသးကဲကဲဒ်ဘူးထီၣ်န့ၣ်, လၢကစၢ်ခရံာ်ကဟဲလီၤဘူးထီၣ်လံန့ၣ်, အသးတဖျၢၣ်န့ၣ်ဘၣ်လဲၣ်, သးတဖျၢၣ်န့ၣ် တအိးထီၣ်သးဒံးဘၣ် အိၣ်ဝဲဒၣ်န့ၣ်, ဘါယွၤတကါဒံးဘၣ်, ဖးယွၤကလုၢ်ကထါတမုာ်ဒံးဘၣ်, ဟဲလၢတရီးသ့ၣ်တကဲဒံးဘၣ်ကဲ, တၢ်မၤသးခဲကဲပှၤတဲဝဲဧၢ, ခဲပှၤခးလီၤသးထံကီၢ်တဘ့ၣ်တဘ့ၣ်ဝဲကဲ, တၢ်ဒုးတၢ်ယၤကဲထီၣ်သးလံ, နမ့ၢ်ကွၢ်လၢလံာ်စီဆှံပူၤန့ၣ်လီၤ, တၢ်သ့ၣ်တဖၣ်န့ၣ်ကမၤသးန့ၣ် ကစၢ်ခရံာ်ကဟဲလီၤဘူးထီၣ်လံ, အၤမ့ၣ်. ဘၣ်မနုၤလၢနသးတအိးထီၣ်ဒံးဘၣ်လဲၣ်, အိၣ်ဝဲဒၣ်လံ. ပှၤဟီၣ်ခိၣ်ဖိသ့ၣ်တဖၣ်နၢ်ဟူဝဲသးတအိးထီၣ်ဒံးဘၣ်ဒံးဘၣ်. နကွံကတုၤကွံကတုၤမးလဲၣ်, တၢ်ကချုးနၤလၢဖု, နအိၣ်ခိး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 ဒီး, တၢ်ကချုးနၤ, အဃိန့ၣ် တၢ်သ့ၣ်တဖၣ်န့ၣ် ပကဒိးနုာ်ဒိးနါစ့ၢ်ကီး, ပကကွၢ်ဖဲ 44 ဆၢဖိ 7 န့ၣ်, 44 အဆၢဖးဒိၣ် 44 အဆၢဖိ 7 န့ၣ်, တၢ ခံ သၢ, ဒီး ဒ်သိးသုကဒီၣ်တဲာ် ဒီးပှၤပိာ်မုၣ်ဖိသၣ်ဒီးပှၤအီနုၢ်လၢယူဒၤအပူၤ, ဒီးတပာ်လီၤတဲာ်ဘၣ်လၢသုဂီၢ်. မ့ၢ်အဘၣ်မနုၤလဲၣ်, ဖဲန့ၣ်ပကကွၢ်က့ၤ, မ့ၢ်ဘၣ်မနုၤလဲၣ်, မ့ၢ်လၢအဝဲသ့ၣ်အတဒိးဒုးဒိးနါဘၣ်. မ့ၢ်လၢအဝဲသ့ၣ်တကနၣ်တၢ်ဘၣ်အဃိန့ၣ်, ဘၣ်ဆၣ်ဒီးတကနၣ်ဘၣ်ဒီးတဒိးဒုးဒိးနါဘၣ် ဒ်သိးအကဃၣ်ကွံာ်အသးလၢအတၢ်အၢဘၣ်, လၢသုကဆိၣ်က့ၤလၢတၢ်နၢမူအဂီၢ်လၢကစၢ်အဂီၢ်တဖၣ်တဂ့ၤအဂီၢ်လီၤ. ဖဲနီၣ်ဂံၢ် 5 န့ၣ်, ဖဲဆၢဖိနီၣ်ဂံၢ် 5 န့ၣ်, ပှၤသ့ၣ်ညါလၢဖိမုၣ်ဖိခွါအဂီၢ်လၢနၤဒုးဒိၣ်ဒိၣ်အဂီၢ်န့ၣ်, မ့ၢ်လၢတဒီၣ်တဲာ်ဝံၤဒၣ်ဘၣ်, လၢတကနၣ်ဝဲဒၣ်ယွၤကလုၢ်ကထါလၢယွၤတၢ်သိၣ်တၢ်သီလၢတၢ်မုၢ်နံၤလၢခံကတၢၢ်လၢတၢ်ကမၤသးသ့ၣ်တဖၣ်န့ၣ်, ဆၢကတီၢ်ခဲအံၤ ဟံၣ်ဖိဃီဖိသ့ၣ်တဖၣ် ဒီၣ်တဲာ်ကွံာ်တၢ်အၢတၢ်သီအပျံၤ, ဒီၣ်တဲာ်ကွံာ်ဝဲဒၣ်, ဒီၣ်တဲာ်ကွံာ်တၢ်လၢ ယတၢ်ထုးဃၢအိၣ်လီၤယွၤန့ၣ် မ့ၢ်နၤဒ်လဲၣ်, ဒီၣ်တဲာ်နပျံၤတဘိန့ၣ်, အၤမ့ၣ်. နမ့ၢ်ဒီၣ်တဲာ်မးန့ၣ် နလဲၤကန့ၢ်လီၤ. နမ့ၢ်တဒီၣ်တဲာ်ဘၣ်န့ၣ် နလဲၤတသ့ဘၣ်လဲၣ်. တၢ်ယူၢ်ဃာ်နၤအိၣ်လီၤ. အဃိန့ၣ်မုၢ်မဆါတနံၤအံၤစ့ၢ်ကီးလၢ ပအဲၣ်ဒိးဟံးဂ့ၢ်ဘါက့ၤဒီးဟံၣ်ဖိဃီဖိလၢ လၢတနံၤအံၤစ့ၢ်ကီးလၢတၢ်စံးဘျုးက့ၤကစၢ်ယွၤ အိၣ်မူ ဂဲၤကဲစၢၤလၢထံၣ်ဘၣ်တၢ်ကီတၢ်ခဲဒၣ်အီၤ, နမ့ၢ်ထံၣ်ဘၣ်မးန့ၣ်မးလဲၣ်, နတၢ်အိၣ်မူကဒိၣ်ထီၣ်လီၤ. အၤမ့ၣ်. ပှၤကညီမံမုၢ်နၤခီမ့ၢ်ဝံၤမးန့ၣ်ဘၣ်လဲၣ်, ဂံၢ်ထီၣ်ဂ့ၤလီၤ. အၤမ့ၣ်. ပှၤကညီဘၣ်အိၣ်လဲၤခီဖျိမုၢ်နၤမုၢ်ဆါတအိၣ်ယၤ, တၢ်အိၣ်မူနၤယၤစ့ၢ်ကီး, နီၢ်ခိပလဲၤခီဖျိန့ၣ် ပကထံၣ်ဘၣ်တၢ်ကီတၢ်ခဲတၢ်ဘၣ်ယိၣ်ဘၣ်ဘီဒီဒူၣ်ညါ တုၤမ့ၢ်လၢပမံမ့ၢ်ဝံၤ မံဝံၤမ့ၢ်ဂဲၤဆၢထၢၣ်န့ၣ် ဘၣ်လဲၣ်, ဂံၢ်ဟဲပှဲၤထီၣ်လီၤ. အၤမ့ၣ်. နၤယၤပတၢ်အိၣ်မူစ့ၢ်ကီး လီၤပကဘၣ်လဲၤခီဖျိတၢ်ဟးဝဲန့ၣ်လီၤ. တုၤမ့ၢ်လၢပလဲၤခီဖျိမ့ၢ်ဝံၤမးဒီး လၢတၢ်အၢတၢ်သီမ့ၢ်ဝံၤမးန့ၣ် ဒ်ယံၤန့ၣ်မးလဲၣ်, ဒ်အဆူၣ်ထီၣ်စ့ၢ်ကီးလီၤ. ပာ်ဂံၢ်ပာ်ဘါကစၢ်ယွၤ နာ်န့ၢ်ကစၢ်ယွၤ, တၢ်ချံးမူလၢကမဲထီၣ် နသးလၢကအိၣ်မူလၢကကဲဘျုးလၢယွၤအဂီၢ်န့ၣ် တၢ်ချံးမူတဖျၢၣ်န့ၣ်ဒီး ကဘၣ်လဲၤခီဖျိ, လဲၤခီဂာ်ဝဲဒၣ်မုၢ်နၤခီမ့ၢ်ဝံၤန့ၣ် ဟဲမဲထီၣ်ဝဲဒၣ် ကစဲးဖိနတထံၣ်ဧါ, ထံၣ်ဘၣ်, လၢမုၢ်နၤခီန့ၣ် ဟဲထီၣ်ဝဲဒၣ်နတထံၣ်ဘၣ်, လၢဂီၤခီန့ၣ်မးလဲၣ်, အတၢ်ဟဲဖးထီၣ်ကဲလံမးနတထံၣ်ဘၣ် အဝဲန့ၣ် နကဘၣ်လဲၤခီဖျိတၢ်ဝဲန့ၣ် မုၢ်နၤဒီးမုၢ်ဆါန့ၣ် တၢ်လဲၤခီဖျိန့ၣ်, ဒ်နတၢ်မူနတၢ်လဲၤခီဖျိမ့ၢ်ဝံၤမးန့ၣ် မုၢ်နံၤမုၢ်သီသ့ၣ်တဖၣ်န့ၣ် ကဒိၣ်ထီၣ်လီၤ. ပအဲၣ်ဒိးဟံးဂ့ၢ်ဘါက့ၤဒီး အဟံၣ်ဖိဃီဖိသ့ၣ်တဖၣ် လံာ်မ့ၢ်ကဲဆၢက့ၤလၢတနံၣ်တဂၤလၢ 18 နံၣ်လဲၣ်, လၢ 12 နံၣ်တဂၤလၢတၢ်မူတၢ်လဲၤခီဖျိဝဲအံၤ, လၢနုာ်ကဲဆၢက့ၤဝဲအံၤ, ကမ့ၢ်ဖိလုၢ်ဒိၣ်ပှ့ၤဒိၣ်အဃိဒီးတၢ်ဒိကနၣ်မိၢ်ပၢ် သရၣ်သမါလုၢ်လၢ်သကဲးပဝး လၢအဂ့ၤန့ၣ် ပအဲၣ်ဒိးဆၢမုၢ်လၢ်က့ၤလၢမိၢ်ပၢ်သ့ၣ်တဖၣ်, ကဘါထုကဖၣ်က့ၤလၢဖိသ့ၣ်တဖၣ် လၢတၢ်ဒိၣ်ထီၣ်ခါဆူညါ, နမ့ၢ်ဆိၣ်ဂ့ၤနဖိန့ၣ် နဖိတၢ်မူဘၣ်ဆိၣ်ဂ့ၤလီၤ. အၤမ့ၣ်. ယဆၢမုၢ်လၢ်လၢခါဆူညါမိၢ်ပၢ်သ့ၣ်တဖၣ်န့ၣ် နမ့ၢ်လီၤကီလၢနဖိတၢ်မူဘၣ်ဆိၣ်ဂ့ၤန့ၣ် ဘါထုကဖၣ်နဖိအဂီၢ် မ့ၢ်အါ, ဒီးနဖိကဘၣ်ဆိၣ်ဂ့ၤလီၤ. မ်ယွၤဆိၣ်ကလုၢ်သးဒီး ဆိၣ်ဂ့ၤက့ၤယွၤ ပှၤဘၣ်မုၢ်နံၤက့ၤနီၤ တၢ်ဘျုး.